အိၣ်ဆူၣ်အိၣ်ချ့ ကိးဂၤဒဲးနီၤ ထံၣ်လိာ်သးအသီတဘျီတနံၤညါအံၤ လါ September 14 သီ 2025 ဟါလီၤကီန့ၣ်လီၤ. ယအိၣ်နီၤ တၢ်ဆၢကတီၢ် ကတဲဝဲဒၣ်တၢ်ဂ့ၢ်တၢ်ကျိၤလၢ တၢ်ပိာ်ထွဲတၢ်ဒုးတၢ်ယၤခံခါနီၤ. တၢ်ဒုးတၢ်ယၤလၢယတဲညီနုၢ်ဝဲဒၣ် Russia ဒီး Ukraine န့ၣ်လီၤ. ခဲအံၤန့ၣ် အဝဲမၤကဒီးအသးအသီတဘျီလၢကီၢ်အသီတဘ့ၣ်လၢ Romania လၢ drone လၢ Russia အတၢ်န့ၣ် ဟဲယူၤဝဲဒၣ်ဆူ Romania မူကပိာ်လိၤ Romania မူကပိာ်လိၤအဂ့ၢ်, ဒီးတနံၤညါအံၤ အဝဲဒၣ် Ukraine ဒီး Russia ခးလိာ်သးလၢ front line န့ၣ် တၢ်တဆူၣ်မး, ဒီးဖဲန့ၣ် နကထံၣ်ဘၣ်ဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ် Ukraine မၤဟးဂီၤဝဲဒၣ် Russia, မၤဟးဂီၤ Russia စံးဒၣ်မ့ၢ်တၢ်မနုၤလဲၣ်နီၤ, မၤဟးဂီၤဝဲဒၣ် Russia အသိ refinery, တၢ်ဖီသိတၢ်ထုးထီၣ်သိအလီၢ်ကျဲ ဒိၣ်ဒိၣ်မုၢ်တတီၤလၢ ဟီၣ်ကဝီၤလၢကိးဝဲဒၣ် Leningrad region န့ၣ်လီၤ. အဝဲအံၤတၢ်ဆီတလဲအိၣ်ထီၣ်ဝဲဒၣ်အကယီကယီလံနီၤ. သနာ်က့ဒီးပကတဲကလဲၣ်နီၤ, ယကတဲတၢ်ပိာ်ထွဲဖဲမဟါကအုလၢ Poland တၢ်ဂ့ၢ်န့ၣ်စဲးဖိဒီး ကဲ Poland, NATO, EU သနာ်ဝဲဒၣ်လၢ Russia အ drone လၢဟဲယူၤဝဲဒၣ်19 ဘ့ၣ်ဆူမူကပိာ်လိၤန့ၣ် တမ့ၢ်ဝဲဒၣ် accident ဘၣ်. အဝဲသ့ၣ်တနာ်ဝဲဒၣ်ဒ်သိးလၢ Donald Trump နာ်ဝဲဘၣ်. ဒီးဒ်လဲၣ်ဒ်လဲၣ်ဂ့ၤနီၤ ပတဲတမံၤလၢ တၢ်ဖ့ၣ်ဆၢတၢ်ကိၢ်တၢ်ဂီၤလၢအဘူးထီၣ်ဝဲဒၣ်ဒီး NATO ထံကီၢ်လၢ အအိၣ်ဝဲဒၣ်လၢမုၢ်ထီၣ်သ့ၣ်တဖၣ်န့ၣ် ဘူးထီၣ်ဘူးထီၣ်အံၤန့ၣ် တချုးလၢအဝဲသ့ၣ်န့ၣ် ကသူဝဲဒၣ် တၢ်သိၣ်တၢ်သီ no no အဝဲဒၣ် article နီၤ အ guideline နီၣ်ဂံၢ်ယဲၢ်ဒံးဘၣ်န့ၣ် အကဘၣ်သူဆိဝဲဒၣ်နီၣ်ဂံၢ်လွံၢ် သးပတဲန့ၣ်မ့ၢ်နီၤ NATO ထံကီၢ်သ့ၣ်တဖၣ်န့ၣ် ကဘၣ်ဆၢထၢၣ် အဝဲဒၣ်ဂဲၤဆၢထၢၣ်သကိး ကဘၣ်ကိးတၢ်အိၣ်ဖှိၣ် ကဘၣ်တဲသကိး ကဘၣ်မၤဒ်လဲၣ်မ့ၢ်နီၤ. ဒီးလၢတၢ်တဲသကိးမဟါကအုန့ၣ် ဒ်သိးပတဲန့ၣ်နီၤ အဝဲဒၣ် ပှၤလၢအရ့ဒိၣ်ကတၢၢ်လၢအမ့ၢ်ဝဲဒၣ်နီၣ်ဝံၤခံလၢ အရ့ဒိၣ်ကတၢၢ်လၢအဝဲကဝံၤဃံးတၢ်မ့ၢ်ဂ့ၤ ကဝံၤကျီတၢ်မ့ၢ်ဂ့ၤ ဒ်သိးလၢအမ့ၢ်ဝဲဒၣ် အဒိၣ်ကတၢၢ်ကီၢ်အမဲရကၤ ကီၢ်ခိၣ် Donald Trump အီၤဒ်န့ၣ် အတထံၣ်ဝဲဒၣ်ဒ်သိးဒီးအသိၣ်မှံၤလၢသ့ၣ်တဖၣ်န့ၣ် ထံၣ်ဝဲဒၣ် လၢအဝဲအံၤမ့ၢ်တၢ်လၢအလီၤဘၣ်ယိၣ်ဒိၣ်မး ဒီးမ့ၢ်တၢ်လၢအ serious လီၤ တမ့ၢ်တၢ်လိာ်ကွဲဘၣ်. ဘၣ်ဆၣ်သနာ်က့ဒီး ဖဲလၢပတဲတမံၤလၢ NATO အခိၣ်ဒိၣ်ကတၢၢ်သရၣ်ဖးဒိၣ်တဂၤ မ့ၢ်တထံၣ်ဝဲန့ၣ်ဘၣ်ဒီး လၢအပျဲၢ်ဖိသရၣ်နာ်က့န့ၣ် မ့ၢ်တၢ်လၢအကီ လၢအဝဲသ့ၣ်ကဘၣ်ကထီၣ်ဝဲဒၣ်ဆူ article နီၣ်ဂံၢ် 5 န့ၣ်လီၤ. ပတဲဘၣ်နီၣ်ဂံၢ်ယဲၢ်မးတဲသကိးအသးမ့ၢ်တလီၤ sorry, article နီၣ်ဂံၢ်လွံၢ် NATO တၢ်သိၣ်တၢ်သီနီၣ်ဂံၢ်လွံၢ်မး အဝဲမ့ၢ်တထံၣ်ဃုဝဲဒၣ်တပူၤဃီဘၣ်န့ၣ် ကလဲၤဆူနီၣ်ဂံၢ်ယဲၢ်န့ၣ် တကဲထီၣ်ဘၣ်မ့ၢ်နီၤ. တၢ်ရ့ဒိၣ်တၢ်န့ၣ် နီၣ်ဂံၢ်လွံၢ် နီၣ်ဂံၢ်လွံၢ်မ့ၢ်န့ၢ်လံဘၣ်န့ၣ် ကဲနီၣ်ဂံၢ်ယဲၢ်န့ၣ် နလဲၤဝဲဒၣ်သ့န့ၣ်လီၤ. ခီဖျိသးလၢ NATO အခိၣ်ဒိၣ်ကတၢၢ်တဂၤဒၣ်လဲာ်မး အဝဲတထံၣ်ဃုာ်ဝဲဒၣ်အဖီခိၣ်န့ၣ် အတၢ်န့ၣ် ကလဲၤဝဲဒၣ်အကိယိယိကါယယါ ဒီး Russia မၤန့ၢ်ဝဲဒၣ်တၢ်ဆၢလံန့ၣ်လီၤ. အဝဲအံၤထံၣ်န့ၢ်ဝဲဒၣ်လၢ NATO တၢ်ဟူးတၢ်ဂဲၤ ဖဲလၢယ test ကွၢ် ယစမ်းပြဒီးကွၢ်တစဲးဖိန့ၣ် ဒီးအဝဲန့ၢ်ဘၣ်က့ၤဝဲဒၣ်အစ့ၢ်ကနၢၤပိၢ်စၢ်ကဲလဲၣ်န့ၣ် တယာ်ဝဲဒၣ်ဘၣ်လံန့ၣ်လီၤ. တယာ်ဝဲဒၣ်ဘၣ်ဝံၤလီၢ်ခံမနုၤလီၤ. တနံၤညါအံၤန့ၣ် အဝဲ Romania နီၤ ပမ့ၢ်က့ၤကွၢ်လၢဟီၣ်ခိၣ်န့ၣ် တမူသကိးသ့ၣ် ယတဟဲကၠီၤလၢဟီၣ်ခိၣ်အီၤဘၣ်. အကဲ Ukraine အလီၢ်ခံန့ၣ် Poland ဒီး Ukraine အကလံၤထံး အမုၢ်နုာ်ကလံၤထံးလၢခီပၤန့ၣ် ကဲဝဲဒၣ် Romania မ့ၢ်နီၤ. ပကတဲန့ၣ်မးလၢ Romania န့ၣ် ကအိၣ်ဝဲဒၣ်လၢ Poland အစုထွဲတခီပၤ Poland အကလံၤထံး မ့ၢ် Poland ကလံၤထံးလၢနခီပၤမ့ၢ်နီၤ. အဃိဒီးအဝဲန့ၣ်န့ၣ်ဒီး မ့ၢ်ဝဲဒၣ် NATO ထံကီၢ်စ့ၢ်ကီးလီၤ, မ့ၢ်ဝဲဒၣ် EU စ့ၢ်ကီးန့ၣ်လီၤ. တနံၤညါအံၤ Romania အသုး defense န့ၣ်နီၤ ပျဲထီၣ်ဝဲဒၣ်ကဘီယူၤ16 ဘ့ၣ် ပျဲထီၣ်ဝဲဒၣ်ကဘီယူၤ sorry 16 ဘ့ၣ်တမ့ၢ်ဘၣ် ပျဲထီၣ်ဝဲဒၣ်ကဘီယူၤ F-16 န့ၣ် ခံဘ့ၣ်နီၤ F-16 ခံဘ့ၣ်လၢဘၣ်လဲၤနီၣ်စံၣ်ဒီးဝဲဒၣ် Russia အ drone န့ၣ်လီၤ. အဝဲအံၤန့ၣ် another test နီၤ ပမ့ၢ်တဲန့ၣ် test န့ၣ် တၢ်စမ်းပြကွၢ် တၢ်မၤကွၢ်စမ်းကွၢ် အဝဲဒၣ် NATO မ့ၢ်နီၤ. Russia test ကွၢ်ဝဲဒၣ်ဖဲ Romania ဝံၤလံ အဆၢထီၣ်ဝဲဒၣ်လၢ ACC လီၤ. Russia test ဒီးဝဲဒၣ်အသီတဘျီလံလၢ Romania drone ပှဲၤဘ့ၣ်ပှဲၤဘ့ၣ်အန့ၣ်တတဲဘၣ် ဘၣ်ဆၣ်န့ၣ်လီၤတံၢ်လံနီၤ လၢ Russia အ drone န့ၣ် တဲဝဲဒၣ်ဟဲဝဲနုာ်လီၤဝဲဒၣ်ဆူ Romania အကီၢ်ပူၤ လၢ ခီပညီဝဲနုာ်ဝဲဒၣ်ဆူ Romania အကီၢ်ပူၤန့ၣ် 15 ကံလိ အနုာ်လီၤဝဲဒၣ်ဆူ Romania အကီၢ်ကိးပူၤန့ၣ် 15 ကံလိမ့ၢ်နီၤ. 15 ကံလိအီၤဒီး မ့ၢ်ထိၣ်သတြီၤလၢမဟါကအု Poland အီၤဒ်န့ၣ် မ့မ့ၢ်လၢ Poland န့ၣ် တဲဝဲဒၣ်လၢ Russia အ drone လၢအဝဲနုာ်လီၤလၢအကီၢ်ပူၤန့ၣ် နုာ်လီၤဝဲဒၣ်ယိယိဆူအကံလိတကယၤ မ့ၢ်တဲအကံလိတကယၤဒီး အဝဲန့ၣ် တမ့ၢ် accident ဘၣ် ယဲန့ၣ် ယဆိကမိၣ်တမ့ၢ် accident ဘၣ် ဆိကမိၣ်တၢ်မ့ၢ်ကမၣ်ဒီးဝံသးစူၤနီၤ. ဒီးလၢအံၤခီဒ်န့ၣ် အဝဲဒၣ်လၢ Romania တနံၤညါအံၤ တၢ်ကစီၣ်ပာ်ဖျါဒ်န့ၣ် Russia အ drone ဝဲနုာ်လီၤဝဲဒၣ်န့ၣ် 15 ကံလိ ဒီးယူၤဝဲဒၣ်လၢတၢ်ဖးဖိန့ၣ် တံာ်တာ်ဝဲဒၣ် အမံးနံး 50 နီၤ. ဒီးဖဲလၢတၢ်ပှၤအဲၣ်ပှၤထံပှၤကီၢ်အိၣ်ဒီးရ့မုၢ် radar ပှၤသ့ၣ်ညါမ့ၢ်နီၤ တၢ်လၢဟဲယူၤန့ၣ်မ့ၢ်သိၣ်မှံဧါ မ့တမ့ၢ်သိၣ်မှံဧါ မ့ၢ်ဒုၣ်ဒါ radar နီၤ ဖီၣ်ဘၣ်တဘျီဃီလီၤမ့ၢ်နီၤ. ဒီးလၢ radar ဖီၣ်ဝဲဒၣ်အဝဲအံၤ အဝဲတၢ်လီၤဆီလံနီၤ တၢ်တခါအံၤတမ့ၢ်လၢ ကၠီမနုၤဂၤဘၣ် ဒီးဘၣ်မနုၤဃိလဲၣ် ဖဲလၢ Ukraine ဒီး Russia ကိးမုၢ်နံၤဒဲး ကိးမုၢ်ဂီၤဒဲး အဝဲသ့ၣ်ခးလိာ်သးန့ၣ် တၢ် drone ဟဲယူၤယူၤ မျိာ်ဟဲယူၤယူၤန့ၣ် ပကတဲကလဲၣ်မ့ၢ်နီၤ ဖဲန့ၣ်အဖၢမုၢ်ဒီးမ့ၢ် တၢ်တခါအံၤဒ်မ့ၢ် Russia ကတဲာ်ဒီးကလဲၣ် ပတသ့ၣ်ညါ မဟါကအုလၢ Poland န့ၣ် Russia တဲဝဲဒၣ်လၢ accident ဧါ တၢ်တခါအံၤဒ်န့ၣ် ဖဲလၢအဝဲခးလီၤခးလီၤသးဒီး Ukraine ပမုၢ်န့ၣ် တၢ်လဲၤဝဲနုာ်လီၤဝဲဒၣ်ဆူ Romania ကီၢ်ပူၤ ဒီးတုၤဒၣ်လၢ Romania န့ၣ် ဘၣ်နီထီၣ်ဝဲဒၣ် ကဘီယူၤ F-16 ဒ်သိးလၢကခးလီၤ သနာ်က့ခးဝဲတချုးဘၣ်နီၤ ခံဘ့ၣ်န့ၣ် ဒ်သိးလၢကလူၤခးဝဲဒၣ် drone သ့ၣ်တဖၣ်န့ၣ်လီၤ. ဒီးခးဝဲဒၣ်တချုးဘၣ်ဒီး ဖဲလၢအလူၤဝဲဒၣ်ဆၢကတီၢ်န့ၣ်ဒီး အဝဲဒၣ် drone သ့ၣ်တဖၣ်န့ၣ် ဟးမၢ်ဝဲဒၣ်လၢ radar ပူၤ စံးဒၣ်န့ၣ်ဒီး drone သ့ၣ်တဖၣ်န့ၣ် အတအိၣ်လၢၤလၢ အမူကပိာ်လၢၤလၢၤဘၣ်မ့ၢ်နီၤ drone သ့ၣ်တဖၣ်န့ၣ် အတအိၣ်လၢၤဝဲဒၣ်လၢ Romania မူကပိာ်လၢၤဘၣ်ဒီး အဝဲဟးထီၣ်ဝဲဒၣ်ဆူ Romania ဒီးက့ၤဝဲနုာ်ကဒါအံၤဆူ အဝဲဒၣ် Ukraine ကီၢ်ပူၤဒီးက့ၤခးဒၣ်မ့ၢ်နီၤ အဝဲ another test နီၤ သမူသကိးနီၤ အဝဲန့ၣ် စးပၠးဒီးစ့ၢ်ကီးလၢ Romania တဘျီ ခဲကအုကလဲၤစၢကွၢ်ဒံးအဝဲဒၣ် Finland ခဲကအုကလဲၤစၢကွၢ်ဒံး အဝဲကွၢ်လၢအအိၣ်ဘူးန့ၣ်မ့ၢ်နီၤ ဒ်သိးပတဲဝဲဒၣ်မ့ၢ် Lithuania, Latvia, Estonia သ့ၣ်တဖၣ်န့ၣ်နီၤ ဘၣ်မနုၤဃိလဲၣ် ပမ့ၢ်တဲအတဘူးဝဲဒၣ်ဒီးဒုၣ်ဒါလီၤ ပမ့ၢ်တဲကဲဘူးနာ်က့ဒီး Belarus အခီၣ်ဆၢနာ်က့န့ၣ် Belarus Russia တလီၤဆီဘၣ်ဒ်သိးသိးလီၤ ခဲအဝဲသ့ၣ်ဒုးလိတၢ် ဘူးဘူးဝဲဒၣ်ဒီး Poland ခီၣ်ဆၢန့ၣ်လီၤ ပကိးဝဲဒၣ်လၢမဟါကအု နလဲ Sapad 2025 မ့ၢ်နီၤ အဝဲအံၤလၢ အသီတဘျီ အသီတဝီ လၢ Russia အဲၣ်ဒိးမၤပၠးစၢကွၢ်ဒၣ်မ့ၢ်မၤသးဒ်လဲၣ်န့ၣ်လီၤ. ဒီးဒ်သိးပတဲန့ၣ်နီၤ ကိးညါဒံးလၢအဝဲအတၢ်န့ၣ် ဟဲယူၤဝဲဒၣ်ဒီးပှၤသ့ၣ်ညါဆိဒီးပှၤနီၢ်စံၣ်အီၤဆိ ပှၤကခးထီၣ်မ့ၢ်သးပှၤခးတချုးဘၣ် ပှၤဟးမၢ်ဝံၤမ့ၢ်နီၤ ဒီးအဝဲပကတဲဒ်လဲၣ် ခဲခဲအံၤဒ်န့ၣ် တၢ်လၢ Romania န့ၣ် တၢ်လၢ Romania န့ၣ် အဝဲ အမဲရကၤ အသုးလၢ သုးကလံၤနီၤ အဝဲဒၣ် Air Force အသုးကလံၤဒီးအကဘီယူၤ အသုးကဘီသန့န့ၣ် အဒိၣ်ကတၢၢ်န့ၣ်အိၣ်ဝဲဒၣ်ဖဲ Romania မ့ၢ်နီၤ လၢအလဲၤအိၣ်ဝဲဒၣ်ဆူ Europe တခီပၤန့ၣ် အဒိၣ်ကတၢၢ်န့ၣ်အိၣ်ဝဲဒၣ်ဖဲ Romania န့ၣ်လီၤ. ဒီးအဝဲ လၢကဲထီၣ်သးဒ်အံၤခီဒုဒီး Romania န့ၣ်က့ၤတူၢ်လိာ်တသ့ဘၣ်. ဒီး Romania တဘျီညါဒု တမ့ၢ်စ့ၢ်ကီး accident မ့ၢ်လၢအဝဲကဲထီၣ်သးလၢ Poland ဝံၤဒီးကဲထီၣ်သးအီၤလီၤ. ဒီးလၢအပူၤကွံာ်လၢ Ukraine Russia ခးခးခးလိာ်သးန့ၣ် Russia အ drone Russia အမျိာ်န့ၣ် လဲၤလီၤတဲာ်ဝဲဒၣ်ဆူ Romania ကီၢ်ပူၤန့ၣ် Romania ကီၢ်ပူၤန့ၣ် တဘျုးဘျီညါလၢအပူၤကွံာ်မ့ၢ်နီၤ. သနာ်က့ဖဲန့ၣ်ဆၢကတီၢ်ဒီး ပကတဲဒ်မးလၢခးဒီးယူၤတလၢ ခးဒီးယူၤတလၢဒီး အဝဲသ့ၣ်တဲဝဲဒၣ်လၢ ကဘၣ်မ့ၢ်ဝဲဒၣ်လၢ accident လီၤနီၤ. လဲၤနါစိၤတပျးနါစိၤဒီးလဲၤလီၤတဲာ်ဘၣ်ကန့ၣ်လီၤ. ဒီးပတတဲဘၣ် ဘၣ်ဆၣ်န့ၣ်တဘျီညါအံၤ မ့ၢ်လံတက့ၢ်လီၤလၢ drone ဟဲယူၤက့ခါအံၤ ဒီးပိာ်ထွဲထီၣ်ခံလၢ ပိာ်ထွဲထီၣ်ခံလၢ Russia အ drone လဲၤဝဲဒၣ်ဆူ Poland ဝံၤလီၢ်ခံဒီး အဝဲန့ၣ်တမ့ၢ်ဝဲဒၣ်လၢ accident လၢၤဘၣ် သဲးသဲးလီၤ. ဒီးအဝဲန့ၣ် ပှၤလၢ NATO ထံကီၢ်လၢ EU သ့ၣ်တဖၣ်န့ၣ်ဟီဒုဒီး နာ်ဝဲဒၣ်ဒ်န့ၣ်အသိးန့ၣ်လီၤ. ဒီးပကအိၣ်ခိးကဒီးလၢမ့ၢ် Russia ကတဲာ်ဒီးဝဲကလဲၣ်, ဒီးပကအိၣ်ခိးဒီးလၢအဝဲဒၣ်တၢ်သံကွၢ်မ့ၢ်အိၣ်ထီၣ်ဒီး Donald Trump အဝဲဒၣ်သိၣ်မှံၤမ့ၢ်ကိးထီၣ်ဒီးကတဲာ်ဒီးဝဲကလဲၣ် ဘၣ်ဃးလၢ drone လၢခဲခဲအံၤအသီတဝီလဲၤဝဲဒၣ်ဆူ NATO ကီၢ်ခံဘ့ၣ်တဘ့ၣ်, ပမ့ၢ်ဘၣ်တဲန့ၣ် ကဲဝဲဒၣ် NATO ကီၢ်ခံဘ့ၣ်တဘ့ၣ်လၢ ဘၣ်တၢ်စၢကွၢ်လၢ Russia drone န့ၣ်လီၤ. တခါနီၤ ဒီးဖဲဖဲအံၤန့ၣ် ပကက့ၤကွၢ်ဒီးကလဲၣ် NATO လဲၣ်, အဝဲဒၣ်လၢ Poland မဟါန့ၣ် တဲဝဲဒၣ်ဒ်အံၤနီၤ drone လၢအဟဲယူၤန့ၣ် Iran အ drone စးထီၣ်လၢ 2022 Ukraine ဒီးဒၣ် Russia, Russia န့ၢ်ဝဲဒၣ်တၢ်မၤစၢၤလၢ Iran ဟ့ၣ်အီၤ drone Shahed သ့ၣ်တဖၣ်န့ၣ် အဝဲသ့ၣ်က့ၤ convert ကဒါဝဲဒၣ်ဒ်သိးတဲမ့ၢ်နီၤ ဘၣ်မနုၤလၢအပှ့ၤဘၣ်, အပှ့ၤဘၣ်မ့ၢ်နီၤ, ဒီး drone သ့ၣ်တဖၣ်န့ၣ် တဲဝဲဒၣ်အယူၤတၢ်န့ၣ် တအါန့ၢ်ကံလိ 700 ဘၣ်. တုၤဝဲဒၣ်ယံာ်ကတၢၢ်ဖဲ 700 something လီၤ. မ့ၢ်တုၤလၢ 700 လီၤဒီး အဝဲဒၣ်ပကတဲလဲၣ် Russia တဲဝဲဒၣ်တမ့ၢ်သါတၢ်လၢၤဘၣ်မ့ၢ်နီၤ တဲဝဲဒၣ်ကဲန့ၣ်, ဒီးလၢအပူၤကွံာ် Iran ဟ့ၣ်လီၤအီၤ drone န့ၣ် ယူၤကဘဲး ယူၤဃၢ ဒီးအကလုၢ်သီၣ်ဒိၣ်, ဒီးပမ့ၢ်တဲန့ၣ် တဂ့ၤထဲန့ၣ်ညါဘၣ်ဒီး အဝဲသ့ၣ်န့ၣ်က့ၤ လၢခံဒီးက့ၤတ့ထီၣ်က့ၤအကစၢ် အ factory လီၤ က့ၤတ့ထီၣ်ဝဲဒၣ်လၢအကစၢ်သီသီ upgrade ထီၣ်က့ၤဝဲဒၣ်မ့ၢ်နီၤ မနုၤမတၤသ့ၣ်တဖၣ်န့ၣ်န့ၣ်, ဒီးလၢအဝဲအံၤနာ်က့န့ၣ် လၢ drone လၢအလဲၤယူၤဝဲဒၣ်လၢ Romania အမူကပူၤလီၤန့ၣ် ကမ့ၢ်ဒီးမတၤဂၤ drone လဲၣ်နီၤ, ယဆိကမိၣ် 80 မျးကယၤဒီး ပခးမၤဆိဘၣ်စၢၤလၢ အဝဲဒၣ် Iran တရူးတကမၣ်ဘၣ်, ပမ့ၢ်တဲလၢ Iran drone ဒီးခီဖျိသးလၢ Iran ဒီး Russia တခဲ အဝဲသ့ၣ်တံၤသကိးဝဲဒၣ် drone ဒီးမၤဂ့ၤထီၣ် upgrade ထီၣ်ဝဲဒၣ်အ drone အဃိန့ၣ်လီၤ. အဃိန့ၣ်ဒီးအဝဲအံၤန့ၣ် ဒ်သိးပတဲန့ၣ်နီၤ တၢ်ဒုးန့ၣ် ကလဲၤဝဲဒၣ်ဆူ Ukraine အကီၢ်ချၢ, ဒီးတၢ်ဒုးန့ၣ် က့ၤခိၣ်ခံဝဲဒၣ်ဆူ Russia အအိၣ်, ဘၣ်မနုၤအဃိလဲၣ် Ukraine ခဲခဲန့ၣ် မၤဂုာ်ကျဲးစၢးမၤဟးဂီၤဝဲဒၣ် Russia နီၤ. ပမ့ၢ်စံးလၢ ကဲ Ukraine န့ၣ် ကဒုးဒၣ်ဝဲဖဲလဲၣ်ဒုးဒုးက့ၤဒုး Russia တနၢၤဘၣ်, တနၢၤဘၣ်ဒၣ်ကယဲၢ် ဘၣ်ဆၣ်နာ်က့ Ukraine န့ၣ် မၤဟးဂီၤဝဲဒၣ် Russia သ့န့ၣ်လီၤ. ပကတဲကအု ဒီးခဲခဲက့ၤကဒါခဲခဲန့ၣ် Germany န့ၣ် တနံၤညါမ့ၢ်နီၤ ခီဖျိသးလၢခဲခဲန့ၣ် ပှၤ NATO EU သ့ၣ်တဖၣ်န့ၣ် ကွၢ်ကၠူၣ်ဝဲဒၣ် ကွၢ်ဝဲဒၣ် Belarus ဒီး Russia အတၢ်ဒုးလိ တၢ်တဝီညါအံၤန့ၣ် ဘူးဘူးတံၢ်တံၢ်လီၤ. အဃိန့ၣ်ဒီး ပှၤမၤပျးနဘၣ်မၤပျး အဃိန့ၣ် တယံာ်လၢၤဘၣ်န့ၣ် တအါသီလၢၤဘၣ်န့ၣ် NATO နာ်က့န့ၣ် ကမၤဝဲဒၣ် exercise တၢ်ဒုးဖးဒိၣ်ဖဲ Lithuania ဖဲဖဲန့ၣ် ဒီးဒ်သိးလၢကမၤ strong ထီၣ်ဝဲဒၣ် က boost ထီၣ်ဝဲဒၣ် တၢ်ဂံၢ်ဆူၣ်ဘါဆူၣ်လၢသိၣ်မှံၤလၢအအိၣ်ဝဲဒၣ်လၢ မုၢ်ထီၣ်သ့ၣ်တဖၣ်န့ၣ်လီၤ. ဒ်သိးပတဲန့ၣ်နီၤ အမ့ၢ်ဘၣ်န့ၣ် ကဘၣ်ဆိလၢတၢ်မဲာ်ညါတရၢန့ၣ်လီၤ. ဒီး Ukraine ဘၣ်ဝံၤလံ ဒီး Ukraine န့ၣ် ထံမ့ၢ်တန့ၢ်န့ၣ် ကဖျိလၢတၢ်လီၢ်ခံဒ်သိးပတဲန့ၣ်မ့ၢ်နီၤ ကလဲၤလၢ Poland ကလဲၤလၢ Romania ဒီးလၢအအိၣ်ဒံးဝဲဒၣ်ဖဲ border တဂ့ၤန့ၣ် စးထီၣ်သးလၢ Finland ဟဲလီၤဝဲဒၣ်ဆူ အဝဲဒၣ် Latvia, Lithuania, Estonia တၢ်သ့ၣ်တဖၣ်န့ၣ် တၢ်တဂ့ၢ်န့ၣ်န့ၣ် မ့ၢ်ကဲလဲၣ်ကဲလဲၣ် အဝဲသ့ၣ်ကဘၣ်ဆိလၢပှၤမဲာ်ညါကတၢၢ်လီၤ. အဃိန့ၣ် Germany န့ၣ် လၢတၢ်ကိၢ်ကိၢ်လၢၤလၢၤဒ်အဖီခိၣ်န့ၣ်နီၤ အဝဲဆှၢလီၤဝဲဒၣ်အသုးခံကထိဂၤဒီး ကါ tank အခိၣ် 100 ဆူ အဝဲဒၣ် Lithuania, Lithuania န့ၣ် ဒ်သိးပတဲန့ၣ် အဝဲအိၣ်ကဲဘူးဝဲဒၣ်ဒီး Poland အကီၢ်ဆၢဖဲမဟါကပကိးဝဲဒၣ် Slovakia သုနီၣ်ဘၣ်ဒံးဧါ အဝဲဒၣ်အခီန့ၣ်လီၤ. အဃိန့ၣ် တကဲဖိလီၤ တၢ်တစဲးန့ၣ် မ့ၢ်လီၤဝဲဒၣ်လၢဒုၣ်ဒါစုပူၤန့ၣ် အဝဲန့ၣ်န့ၣ် NATO ကီၢ်ခံဘ့ၣ်န့ၣ် အတၢ် connect အတၢ်ကဲဘူး အတၢ်ဆဲးကျိးလိာ်သးန့ၣ် တပျးလံ တပျးလီၤန့ၣ်န့ၣ် ကကဲထီၣ်တၢ်ကီတၢ်ခဲလၢ NATO လၢအအိၣ်ဝဲဒၣ်ဆူခိၣ်ဒီးလၢပကိးဝဲဒၣ် Lithuania, Latvia, Estonia န့ၣ် မုၢ်တနံၤ မ့ၢ်ဒုးလိာ်သး မ့ၢ်ခးလိာ်သး တၢ်မၤစၢၤကလဲၤလၢခိကျဲန့ၣ် ကျဲတဖျိလၢၤဘၣ် အတြဲၤတအိၣ်နီတဘ့ၣ်လၢၤဘၣ် မ့ၢ်နီၤ block တံၢ်သးလၢဒုၣ်ဒါ အဃိန့ၣ် တၢ်ဘၣ်ယိၣ်ဒိၣ်တၢ်အဃိန့ၣ် ပှၤဘၣ်ဆှၢလီၤသကိးဝဲဒၣ် တၢ်ဂံၢ်တၢ်ဘါ တၢ်စုတၢ်ကဝဲၤ တၢ်ဒီသဒၢန့ၣ် နၢၤနၢၤဆူ Lithuania အဆိကတၢၢ်န့ၣ်လီၤ. ဒ်သိးလၢဒုၣ်ဒါသုတဟံးန့ၢ်ဝဲဒၣ်အ gap တၢ်ဒ့ၣ်စၢၤလၢပကိးဝဲဒၣ် အဝဲဒၣ် Slovakia တၢ်ဘၢၣ်စၢၤန့ၣ်တဂ့ၤန့ၣ်လီၤ. ဒီးတယံာ်ဘၣ်န့ၣ် တဲဝဲဒၣ်လၢအဝဲသ့ၣ် NATO ထံကီၢ်မုၢ်ထီၣ်သ့ၣ်တဖၣ်န့ၣ် ကမၤဝဲဒၣ် exercise တၢ်ဒုးဖးဒိၣ် exercise တၢ်ဒုးမ့ၢ်နီၤ မၤလိသးတၢ်ဒုးလၢဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဖဲလၢပှၤအါဂၤ boast နီၤ ပှၤအါဂၤမၤဆူၣ်ထီၣ်ဝဲဒၣ်ဒ်အံၤအဖီခိၣ်န့ၣ် ဂဲၤလိာ်ဝဲဒၣ်သပှၢ် လၢမတဂၤမးတူၢ်လိာ်ဝဲဒၣ်တန့ၢ်ဘၣ် လၢ Russia န့ၣ် ကဆဲးဒုးတၢ်ဆူမဲာ်ညါဆူမဲာ်ညါ ဒီးလၢ Russia တခီဒုဒီး anyway ဒ်လဲၣ်ဒ်လဲၣ်ဒုးဘၣ်လံ ယံာ်လံ လၢာ်တ့ၢ်လံ Russia ဒုးတၢ်လၢာ်ကျိၣ်လၢာ်စ့တစှၤစ့ၢ်ကီးဘၣ်နီၤ အတၢ်ဂ့ၤနီၢ်တခါလၢအဝဲန့ၣ်န့ၣ် ပကတဲတ့ၢ်မးလၢအကဲဝဲဒၣ်သိကစီၤပၤကီၢ်အဃိန့ၣ်န့ၣ်နီၤ ဆါအီၣ်ဝဲဒၣ်သိန့ၣ်နီၤ သိအမျိုးလၢကယၤဟးထီၣ်ဝဲဒၣ်လၢ Russia အကီၢ်နီၤ အဃိသတးန့ၣ် ဒ်သိး Donald Trump တဲဝဲဒၣ်လီၤမ့ၢ်နီၤ နသုဘၣ်ပတုာ်ပှ့ၤစၢၤဝဲဒၣ်သိလၢအီၤ ဒီးတကးဒံးဘၣ် ပကဘၣ် sanction ဝဲဒၣ်ပှၤလၢအပှ့ၤစၢၤသိ အဝဲန့ၣ် ပှၤပှ့ၤစၢၤတၢ်မ့ၢ်ဝဲဒၣ်တၢ်ဟဲနုာ်ဝဲဒၣ်မၤတၢ်ဒုးတသ့ဘၣ် အဝဲန့ၣ်ကျဲတဘိစ့ၢ်ကီးနီၤ နဘၣ်ဖီၣ်ဃံးအီၤ နဘၣ်စံၣ်ညီၣ်အီၤဒ်န့ၣ် ဒီးဒ်သိးပတဲမဟါကအုန့ၣ် ကီၢ်အဲကလံး အဝဲဒၣ်ကီၢ်ခိၣ် Keir Starmer တဲလီၤဝဲဒၣ်လံနီၤ ကဘီဘ့ၣ် 70 လၢအဝဲသ့ၣ် သ့ၣ်ညါဝဲဒၣ်လၢပကိးဝဲဒၣ် shadow fleet မ့ၢ်နီၤ ကဘီလၢအတီအီၣ်ဟုၣ်ကတီခိၣ်သူၣ်ဝဲဒၣ်သိ လၢပီၣ်လဲၣ်ပူၤန့ၣ် အဘ့ၣ် 70 န့ၣ် blacklist ဝဲဒၣ် ဒီး company အဖျၢၣ် ပှၤကညီအဂၤ 30 ပှၤကညီအဂၤ 30 စံးဒၣ်န့ၣ် တမ့ၢ်ပှၤကညီမုၢ်ဆ့ၣ်မုၢ်ဂီၤဘၣ်. ပှၤကညီလၢအဘၣ်ထွဲဘၣ်ဃးဝဲဒၣ်ဒီးအမၤသကိးဝဲဒၣ်စံးဘှါယ့ ပမ့ၢ်တဲန့ၣ် မၤစၢၤသကိးဝဲဒၣ် စံးဘှါယ့ဒီး Russia ဒီးအါတက့ၢ်န့ၣ်မ့ၢ်ပှၤလၢပှၤသထ့လၢအအိၣ်ဝဲဒၣ်လၢတရူးကီၢ် လၢအမၤသကိးဒီးဖီၣ်လီၤစုဒီး Russia သ့ၣ်တဖၣ်လၢ company မနုၤ ဘၣ်ဃးလၢ company တၢ်တ့ထီၣ်ဝဲဒၣ် chemi နီၤ chemistry မ့ၢ်သိမ့ၢ်ထါ တဘျုးမံၤဒိၣ်ဒိၣ်ထၢညါ ဒ်သိးလၢအဝဲသ့ၣ် blacklist ဝဲဒၣ်ပှၤသ့ၣ်တဖၣ်န့ၣ်န့ၣ် ဒီးပှၤသ့ၣ်တဖၣ်န့ၣ်ဟီဒုန့ၣ် ခီဖျိသးလၢအဝဲလဲၤမၤသကိးတၢ် ကဲထီၣ်တၢ်မၤစၢၤလၢ Russia အတၢ်ဟဲနုာ်ဒီး Russia မၤတၢ်ဒုးဒုးဖီခိၣ်န့ၣ်ဒီး ပှၤသ့ၣ်တဖၣ်အံၤန့ၣ် အဲကလံးတမၤသကိးတၢ်လၢၤဘၣ် အဲၣ်ဒိးတဲဝဲဒၣ်မ့ၢ်နီၤ ပှၤဂၤ 30 company အဖျၢၣ် 30 အံၤန့ၣ် တန့ၢ်ဘၣ်တၢ်ခွဲးတၢ်ယာ်လၢကမၤသကိးဘၣ်တၢ်ဒီး အဲကလံးလၢၤဘၣ် ဒီးဆူ Europe ဘၣ်န့ၣ်လီၤ. အဝဲတခါလၢ တၢ်ဂုာ်ကျဲးစၢးဂဲၤဝဲဒၣ် ဂဲၤလိာ်ဝဲဒၣ်ခဲခဲသပှၢ်ပှၢ် ဒီးပကလဲၤဝဲဒၣ်ဆူမဲာ်ညါတခါနီၤ ဖဲအံၤန့ၣ် အဝဲဒၣ် တနံၤညါအံၤ တၢ်ကစီၣ်တဲဝဲဒၣ်ကဲအံၤနီၤ ယကဒုးနဲၣ်သုတၢ်ကစီၣ်ခိၣ်တီတစဲးဖိ ယကဖၢဆှၢအံၤတၢ်မူ တနံၤညါအံၤ တဟါညါယဟဲတဲတၢ် ယသးပ့ၤနီၣ်ပံးဝံၤ camera ဒီး အဝဲ ကွၢ်လီၤဘၣ်လၢကစၢ်ဂီၤအိၣ်ဖဲန့ၣ်ဖုးထီၣ်ဒီး ကဲ ဖဲဖဲအံၤန့ၣ် တဲဝဲဒၣ်လၢ အဝဲအံၤ The Moscow Times နီၤ တဒ်သိးတခါအံၤ တဲဝဲဒၣ်လၢ independent news from Russia နီၤ တၢ်ကစီၣ်တဘ့ၣ်ဟဲဝဲဒၣ်လၢ Russia န့ၣ်လီၤ. Ukraine hit ဝဲဒၣ် one of the Russia's largest oil refining complex စံးတၢ်န့ၣ်ဒီး သိ refining တၢ်ပှဲၤသိ တၢ်ထုးထီၣ်သိအလီၢ်မ့ၢ်နီၤ complex ဖးဒိၣ်ကံညါ မူတကိး ဒိၣ်ထဲလဲၣ်န့ၣ်န့ၣ် ဒိၣ်ထဲလဲၣ်န့ၣ်န့ၣ် ပကတဲတ့ၢ်မးလၢ တနံၣ်န့ၣ် တလါဒီး per day တမ့ၢ်ဘၣ် တနံၤဒီးတနံၤန့ၣ် အဝဲတၢ်လီၢ်တတီၤန့ၣ် အကိးဝဲဒၣ်အမံၤလၢ အဝဲဒၣ် Kirichi Oil Refining နီၤ Kirichi Oil Refining Complex ဒိၣ်ထဲလဲၣ် ဒိၣ်ထဲလဲၣ်န့ၣ် တဲဝဲဒၣ် Russia အကီၢ်တၢ်ဟဲနုာ်ဘၣ်ဃးလၢအဆါသိန့ၣ် ဃုဖီးနွံမျးကယၤ စံးတၢ်န့ၣ် 67% န့ၣ် န့ၢ်ဘၣ်ဝဲဒၣ်စ့လၢတၢ်လီၢ်တတီၤအံၤ လၢပကိးဝဲဒၣ် Kirichi Oil န့ၣ်လီၤ. Kirichi Oil Complex တတီၤအံၤန့ၣ်လီၤ. ဖးအါညါနီၤ ထဲလီၤလၢအဝဲ oil refine န့ၣ် တၢ်ထုးထီၣ်သိ တၢ်ဖီသိ တၢ်ပှဲၤသိ ဘၣ်ဃးလၢသိ diesel သိ BC သိ diesel သိ gas သိ ကဘီယူၤသိ အိၣ်တကယဲၢ်မ့ၢ်သိ ခဲလၢာ်ခဲဆ့န့ၣ် ဟးထီၣ်ဝဲဒၣ်ဖဲတၢ်လီၢ်ပကိးဝဲဒၣ် Kirish တတီၤအံၤန့ၣ် အဝဲဒၣ် Russia အတၢ်ဟဲနုာ်က့တနံၣ်ဒီးတနံၣ်န့ၣ် 6700 န့ၣ် ဟဲဝဲဒၣ်ဖဲတၢ်လီၢ်တတီၤအံၤလီၤ. အဃိန့ၣ် ဒိၣ်ထဲလဲၣ်န့ၣ် ပတလိၣ် ပကလဲၤပဆိကမိၣ်မးတဘၣ်လၢၤဘၣ်မ့ၢ်နီၤ ဒီး Russia ကီၢ်ဖးလဲၢ်ဒီး ဒီး Russia ကီၢ်ဖးလဲၢ်ဒီး အဝဲန့ၣ်ကဆီလီၤဝဲဒၣ် defense မတၤသ့ၣ်လၢကဒီဒၢကီၢ် ဒီတဘ့ၣ်န့ၣ် မ့ၢ်တၢ်လၢအကီက့ၤ အဝဲအံၤန့ၣ် တနံၤညါအံၤန့ၣ် Ukraine ခးဝဲဒၣ်န့ၣ်လီၤ. ဒီးတၢ်လီၢ်တတီၤအံၤန့ၣ်နီၤ ပကတဲလဲၣ် အဝဲသ့ၣ်န့ၣ် တဲဝဲဒၣ်လၢတနံၤညါအံၤန့ၣ် တနံၤဒီးတနံၤန့ၣ် အထုးထီၣ်ဝဲဒၣ်သိ 355,000 per day, 355,000 အဝဲဒၣ်ကံနီၤ 355,000 ဒၣ်ကံ per day တနံၤတနံၤန့ၣ် ထုးထီၣ်ဝဲဒၣ်န့ၣ်တန့ၣ် ဒီးဆါဘၣ်ဝဲ တမ့ၢ်ထုးထီၣ်ယိယိဘၣ် ထုးထီၣ်ဒီးဆါဝဲဒၣ်ပှၤပှ့ၤကဲတၢ်အိၣ် ဒီးလၢကဲထီၣ်သးဒ်အံၤအဖီခိၣ်န့ၣ်နီၤ တၢ်လၢပိာ်ထွဲထီၣ်ခံန့ၣ်နီၤ သိပှ့ၤကထီလီၤ. သိပှ့ၤကထီလီၤ. ပမ့ၢ်တဲလၢ 6700 အဝဲဒၣ် Russia န့ၢ်ဘၣ်ကၠိဝဲဒၣ် န့ၢ်ဘၣ်ဝဲဒၣ်ကၠံဖဲတၢ်လီၢ်တီၤလၢအဆါဝဲဒၣ်သိန့ၣ် အါတက့ၢ်သိသ့ၣ်တဖၣ်န့ၣ် လဲၤဝဲဒၣ်လၢ Asia ဘၣ်မနုၤအဃိလဲၣ် ခဲကဲန့ၣ် ပှၤလၢအပှ့ၤစၢၤဝဲဒၣ် Russia အသိန့ၣ် အိၣ်ဝဲဒၣ်ကီၢ် Asia လၢ အတ sanction ဝဲဒၣ် Russia ဘၣ်တဒၢနီၤ ကွၢ်ဘူးတဲ India ဒီးတရူးန့ၣ်လီၤမ့ၢ်နီၤ. အဃိသတးန့ၣ်ဒီး အဝဲအံၤ တဘျီဃီန့ၣ် တဲဝဲဒၣ်လၢ တၢ်ဘၣ်ယိၣ်လၢအပိာ်ထွဲထီၣ်ခံလၢ Russia အဂီၢ် ဒီးလၢပှၤဟီၣ်ခိၣ်ဖိလၢအပှ့ၤညီနုၢ်ဝဲဒၣ် ပှၤကမျၢၢ်လၢအပှ့ၤညီနုၢ်ဝဲဒၣ်သိလၢ Russia အိၣ်သ့ၣ်တဖၣ်အိၣ်န့ၣ်လီၤ. သိပှ့ၤကထီၣ်ဝဲဒၣ်န့ၣ်လီၤနီၤ. ဒီးတၢန့ၣ် တဲဝဲဒၣ်သိပှ့ၤထီၣ်ခီဖျိသးလၢ investment ပှၤသထ့ပှၤသကွဲးလၢအဝဲ ဘျၢလီၤကျိၣ်ဘျၢလီၤစ့တကိးဝဲဒၣ်ဒီး Russia န့ၣ် နာ်အီၣ်ဝဲဒၣ် Russia အတၢ်ဘံၣ်တၢ်ဘၢတဘူၣ်လၢၤဘၣ် နာ်အီၣ်ဝဲဒၣ် Russia အစံးဘှါယံၤတဘူၣ်လၢၤဘၣ်. ဘၣ်မနုၤဃိလဲၣ် ကဲ နတၢ်အံၤကဲလီၤ အတမ့ၢ်ဒီး investment အသးဒ့ဒီဘၣ်နီၤ ကမျၢၢ်ဖိနာ်က့န့ၣ် ဘၣ်ယိၣ်ဘၣ်ပျံၤတၢ်ကဲလီၤ. ဘၣ်မနုၤဃိလဲၣ် ပမ့ၢ်က့ၤကွၢ်က့ၤန့ၣ် တဲဝဲဒၣ်လၢသိ Kherson တၢ်လီၢ်တတီၤအံၤန့ၣ် အကၠီၤစုၤဝဲဒၣ်ဒီး Ukraine အကီၢ်ဆၢနီၤ ပတတဲလၢအကီၢ်ကိးပူၤဘၣ် ကီၢ်ဆၢလၢ Ukraine ခးညီနုၢ်တၢ်အလီၢ်န့ၣ် န့ၣ် 1400 ကံလိမံး 1400 ကံလိမံးန့ၣ် အတလၢက့ၤဝဲဒၣ် Moscow ဘၣ်မနုၤဃိလဲၣ် အဝဲတၢ်လၢ Leningrad region အအိၣ်ဝဲဒၣ်လၢ Moscow အခိၣ်ဒီလူန့ၣ်ခီပၤ ဖးယံၤ အအိၣ်ဘူးဒၣ်လၢ Kremlin လၢန့ၣ်ခီပၤန့ၣ် အဝဲဒၣ် Saint Petersburg လၢန့ၣ်ခီပၤန့ၣ် လၢ Moscow မဲာ်ညါန့ၣ်မ့ၢ်နီၤ မ့မ့ၢ်လၢ Moscow ဒီး မ့မ့ၢ်လၢ Moscow လၢအဝဲဒၣ် Russia အဝ့ၢ်ခိၣ်ဒီး Ukraine ကီၢ်ဆၢန့ၣ် အကံလိ 800 ဘျဲၣ်ဖဲန့ၣ်လီၤ. အဝဲခါန့ၣ် 1400 ညါ လၢအဝဲဒၣ်တၢ်သူၣ်ထီၣ် တၢ်သူၣ်ထီၣ်ဝဲလၢ complex အဝဲဒၣ် သိ refinery တၢ်လီၢ်တတီၤအံၤမ့ၢ်နီၤ အိၣ်ဝဲဒၣ် 1400 ညါ Ukraine ခးဝဲတုၤ အဃိန့ၣ် အဝဲန့ၣ်န့ၣ် ရှဲရှဲလီၤ. ဒီးတဲဝဲဒၣ်ဒ်အံၤ Ukraine ပျဲလီၤဝဲဒၣ် drone ကဲ drone န့ၣ် တဘ့ၣ်တကလးတဘ့ၣ်ကလး drone ကလဲၤယူၤပှဲၤဘ့ၣ်လဲၣ် စံးဒၣ်ဘ့ၣ် 10 ယၤဘ့ၣ် 100 whatever တလီၤလီၤဝဲဒၣ် Russia အသိလီၢ်လၢဟးဂီၤန့ၣ် million billion က့ဘၣ်မ့ၢ်နီၤ. အဝဲအံၤန့ၣ် တၢ်ဆံးဆံးဖိလၢမၤဟးဂီၤဝဲဒၣ်တၢ်ဖးဒိၣ်သ့ ဒီး Ukraine အဲၣ်ဒိးဆှၢဝဲဒၣ် ဆှၢဝဲဒၣ်စ့ၢ်ကနၢၤဆူ Russia နသုတဲလၢယဒုးသုတနၢၤဘၣ် ဘၣ်ဆၣ်န့ၣ် ယမၤဟးဂီၤဝဲဒၣ်နသုသ့ ယမၤဟးဂီၤဝဲဒၣ်နၤသ့ တၢ်ဝဲန့ၣ်န့ၣ် oxygen ကျိၤ တၢ်ဝဲန့ၣ်န့ၣ် စ့ဟဲဝဲနုာ်အကျိၤ နလဲၤမၤဟးဂီၤ ဒ်သိးပတဲန့ၣ်နီၤ တၢ်ကဘၣ်ဒိဝဲဒၣ်လံ မတၤမး စ့အဝဲဒၣ်စံးဆၣ်ဝဲဒၣ် Russia investment တဘူၣ်လၢၤဘၣ်လၢကလဲၤ ဘျၢလီၤကျိၣ်ဘျၢစ့ကမၤသကိးသိ ဘၣ်မနုၤတၢ်ဘံၣ်တၢ်ဘၢတအိၣ်လၢၤဘၣ် ခဲန့ၣ် ပှၤစးထီၣ်သ့ၣ်ညါလံနီၤ ကမျၢၢ်ဖိနာ်က့န့ၣ် တၢ်နာ်လီၤဝဲဒၣ် ပဒိၣ်ပပှၢ်သ့ၣ်တဖၣ်န့ၣ် လီၤစှၤဝဲဒၣ်လံနီၤ တၢ်က့လိ 1400 ညါ Russia Ukraine ဟဲခးနၤလၢ drone မးတုၤ အခီပညီစံးတၢ်န့ၣ် ခဲကဲန့ၣ် Russia နကအိၣ်တၢ်လီၢ်ဖဲလဲၣ် ယမ့ၢ်အဲၣ်ဒိးခးနၤန့ၣ်တုၤလီၤ ယမ့ၢ်အဲၣ်ဒိးခးနၤန့ၣ်တုၤလီၤ အဃိန့ၣ် ယတခးဘၣ်တၢ်လီၤ အဃိန့ၣ် နမ့ၢ်တပတုာ်ဘၣ် နမ့ၢ်တဂုၤ နမ့ၢ်စ့ၢ်ကီးယၤန့ၣ် ယမၤဟးဂီၤနၤသ့လီၤ ယဒုးနၤနၢၤ as long as like ဖဲလၢအဝဲအသိၣ်မှံၤ support ဒံးအီၤသ့ဆၢကတီၢ်န့ၢ်ဒံးဆၢကတီၢ်န့ၣ် အဝဲကအဲၣ်ဒိးမၤဟးဂီၤဝဲဒၣ် Russia ကအဲၣ်ဒိးမၤဟးဂီၤဝဲဒၣ် Russia တၢ်လီၢ်ဖဲလဲၣ်ဖဲလဲၣ် လဲၤဝဲဒၣ်တုၤန့ၣ်လီၤ အဝဲတခါနီၤ အဃိန့ၣ်ဒီး ပိာ်ထွဲထီၣ်ခံလၢ စံးဘှါယံၤဒီး ကဘၣ်ဒိဝဲ ဒီးဖဲလၢပှၤအါဂၤ investment သထ့သကွဲးလၢလဲၤဘျၢလီၤကျိၣ်ဘျၢစ့နာ်က့န့ၣ် ကပျံၤထီၣ်တၢ်လံ တၢ်တမ့ၢ်တမ့ၢ်ခဲက့တဘျီ တဘျုးဘျီလံနီၤ ကိးမုၢ်နံၤဒဲးန့ၣ် Ukraine န့ၣ် try to target ဒ်သိးပတဲန့ၣ်နီၤ ဝံကျဲးစၢးခးဝဲဒၣ် target ဝဲဒၣ်လၢသိလီၢ်ချါလီၢ် ပှၤလၢစ့ဟဲဝဲနုာ်အကျဲန့ၣ်သ့ စ့ဟဲဝဲနုာ်အကျဲသ့ၣ်တဖၣ်န့ၣ် မ့ၢ်ဟးဂီၤဒီး ပှၤလဲၤဘျၢလီၤကျိၣ်စ့ကျါဒီး ပှၤပျံၤတၢ်ဝဲသ့နီၤ ပှၤဘျၢလီၤကျိၣ်စ့လၢ ပှၤပျံၤဝဲဒၣ်လၢပှၤစ့ကဆူယံၤမ့ၢ်ဧါ အဃိန့ၣ် ဖဲလၢတၢ်ဒ်န့ၣ်မ့ၢ်ကဲထီၣ်ဘျီန့ၣ် သိပှ့ၤကထီလီၤ အဝဲဒၣ်ထဲလၢနသိကျိၤဘၣ်ဒိအံၤန့ၣ် တဲဝဲဒၣ်ဖဲလၢ drone လဲၤယူၤအဆၢကတီၢ်န့ၣ် drone လဲၤယူၤအဆၢကတီၢ်န့ၣ် အဝဲတဲဝဲဒၣ်အ defense မ့ၢ်နီၤ တၢ်ဒီသဒၢန့ၣ် ခးပိၢ်ဖးဝဲဒၣ်န့ၢ် န့ၢ်ဝဲနာ်က့န့ၣ် လၢအခးဘၣ်ဝဲဒၣ်သၢဘ့ၣ်န့ၣ် ခီဖျိအခးပိၢ်ဖးဝဲဒၣ်သၢဘ့ၣ်န့ၣ် အလီၤတဲာ်ဘၣ်ဝဲဒၣ်အသိတၢ်လီၢ် complex န့ၣ်လၢ ပကတဲလၢအက့ၢ်အခီလီၤ ပမ့ၢ်တဲန့ၣ် လီၤတဲာ်ဘၣ်ဝဲဒၣ်လၢ အလီၤတဲာ်ဘၣ်ဝဲဒၣ်လၢ drone အက့ၢ်လီၤနီၤ. ထဲလၢ drone အက့ၢ်ထးအက့ၢ်န့ၣ် လီၤတဲာ်ဘၣ်ဝဲဒၣ်လၢ သိအလီၢ်ကျဲနီၤ တပျီၤထီၣ် နမ့ၢ်လဲၤကွၢ်လၢ video န့ၣ် တမူတကိးသ့ၣ် လီၤပျံၤရၣ်နီၤ မ့ၢ်သးတၢ်ဂီၤမူဂၤန့ၣ် အကဲဝဲဒၣ် ပတဲလၢအဆူၣ်မဲာ်ကဲၤမဲာ်အါတလၢအဃိန့ၣ် တဟဲပာ်လီၤဘၣ် ပာ်လီၤနာ်က့ ပှၤတအဲၣ်က့ဘၣ်. အဃိန့ၣ်ဒီး အဝဲ ကဲထီၣ်ညါအူထီၣ်ညါဒီး အဝဲသ့ၣ်ဘၣ်ဂုာ်ကျဲးစၢး ပြဲးဝဲဒၣ်လဲၤလူလီၤ. ပြဲးဝဲဒၣ်န့ၣ် ဘၣ်မနုၤဃိလဲၣ် အဘၣ်ယိၣ်ဝဲဒၣ်လၢအတၢ်န့ၣ်ကလဲၤ အဝဲကမ့ၢ်လဲၤတုၤဝဲန့ၣ်လၢသိကျိၤပူၤလၢအခိၣ်ဆၢထံး အန့ၣ်နမၤတဘၣ်လၢၤဘၣ်နီၤ. သနာ်က့လၢအဝဲ complex အူထီၣ်တဘျီညါအံၤန့ၣ် တဲဝဲဒၣ်လၢမ့ၢ်အူထီၣ်နာ်က့နီၤ အဝဲသ့ၣ်ထိန်းဝဲဒၣ်န့ၣ် စံးဒ်န့ၣ် အဝဲသ့ၣ်ဂုာ်ကျဲးစၢးဘှီဝဲဒၣ်ဒီးဂုာ်ကျဲးစၢးမၤပျံၤဝဲဒၣ်မ့ၣ်အူ ဒီးကိးညါလၢပှၤတသံပှၤတဆါနီတဂၤဘၣ်န့ၣ်လီၤ. သံမ့ၢ်တအိၣ်ဒၣ်ကယဲၢ်ဒ်ဆါတကဘၣ်အိၣ်အသိး တၢ်ကဲထီၣ်တဘၣ်ဘၣ်န့ၣ် သနာ်က့န့ၣ် တၢ်လၢ Russia န့ၣ် အဝဲ အတၢ်ဂံၢ်စၢ်န့ၣ် တပာ်ဖျါဘၣ်. ဘၣ်မနုၤဃိလဲၣ် တကပၤန့ၣ် အဝဲသ့ၣ်ဘၣ်ပျံၤဘၣ်ဝဲဒၣ် အပှၤကမျၢၢ် ဘၣ်ပျံၤဘၣ်မ့ၢ် အခီပညီဘၣ်ယိၣ်စ့ၢ်ကီးဝဲဒၣ်လၢအပှၤကမျၢၢ်န့ၣ် တၢ်ကွၢ်ဟုၣ်အဝဲသ့ၣ်အံၤမ့ၢ်နီၤ. မ့ၢ်နတၢ်ဘံၣ်တၢ်ဘၢလၢကမျၢၢ်ဖိခဲကဲ ပတၢ်အိၣ်ထဲလဲၣ် နတၢ်ဟးဂူာ်ဟးဂီၤန့ၣ် နကဲနမၤန့ၢ်ထဲလဲၣ် နဒီသဒၢအီၤနကမျၢၢ်ဖိန့ၢ်ထဲလဲၣ်န့ၣ် ကမျၢၢ်သ့ၣ်ကွၢ်ဟုၣ်အီၤယဲၢ်မ့ၢ်နီၤ. အဃိန့ၣ် တဘျီလၢ်လၢ်လၢပှၤမ့ၢ်ခးအီၤဒိၣ်ဖဲလဲၣ်ဒိၣ်ဒိၣ်ဟးဂီၤဖဲလဲၣ်န့ၣ် အဝဲသ့ၣ်တဲဝဲဒၣ်လၢတစဲးဖိတမှံၤဖိ အဝဲသ့ၣ်ဂုာ်ကျဲးစၢးပံးဘၢဝဲဒၣ် တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် တပာ်ဖျါအါဘၣ်. စံးတၢ်န့ၣ်ဒီး ပဟ့ၣ်ဒၣ်ဒိနီၤ အဒိမ့ၢ်ဟးဂီၤဝဲဒၣ် 80% န့ၣ် အဝဲသ့ၣ်တဲ ထွဲဒံးမျးကယၤ တစဲးတမှံၤစၢ်မသ့လီၤ. မ့ၢ်ဟးဂီၤဒိၣ်ဒိၣ်ကလဲာ်နာ်က့န့ၣ် အဝဲသ့ၣ်ပှီၢ်ပံးဝဲဒၣ် တဲဝဲဒၣ်တစဲးဖိလီၤ. ဘၣ်မနုၤဃိလဲၣ် တၢ်ဘၣ်ယိၣ်ဝဲဒၣ်လၢကမျၢၢ်ဖိနာ်က့န့ၣ် ကဂုာ်ကျဲးစၢးထီဒါလၢမ့ၢ်ထံၣ်ဘၣ်ဝဲဒၣ်လၢပဒိၣ်လၢအပၢအီၤခဲအံၤဒီသဒၢအီၤန့ၣ်အဂံၢ်စၢ် အဝဲကဲသုးလၢအဒုးတၢ်ခဲကဲဒီး သုဒုးတၢ်လဲၤလူဒီးကလီၤဟီလီၤ ဒုးဒုးခဲဟဲက့ၤဘၣ်က့ၤလၢပှၤလီၤ. အဝဲန့ၣ်န့ၣ် တဟါန့ၣ်န့ၣ် အရ့ဒိၣ်စ့ၢ်ကီးလၢ Russia ခဲကဲန့ၣ် ဘၣ်ပာ်သူၣ်ပာ်သးဝဲဒၣ်ဒိၣ်မး ဒ်သိးလၢ Trump ဃ့ဝဲဒၣ်န့ၣ်နီၤ တၢ်ရ့ဒိၣ်န့ၣ် နကဘၣ်မၤတဲာ်ဝဲဒၣ် အစ့ဟဲယွၤဝဲဒၣ်ကျိၤကျဲၤသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်နီၣ်ဂံၢ်တၢန့ၣ် သိန့ၣ်လီၤ. ဘၣ်မနုၤဃိလဲၣ် သိမ့ၢ်ဝဲဒၣ်နီၣ်ဂံၢ်တၢလၢ Russia ဆါဝဲဒၣ်သိ လၢအန့ၢ်ဘၣ်စ့ဒီး Russia မ့ၢ်ဝဲဒၣ်ကီၢ်လၢအဒိၣ်ကတၢၢ်တဘ့ၣ်လၢဆါဝဲဒၣ်သိစ့ၢ်ကီးန့ၣ်လီၤ. အဃိန့ၣ် ကဘၣ်ဒိဝဲဒၣ်တုၤလၢ India စ့ၢ်ကီး တၢ်လီၢ်တတီၤအံၤဟးဂီၤ ဟးဂီၤထဲလဲၣ်ထဲလဲၣ် စံးတၢ်န့ၣ်ဒီး မ့ၢ်ဟးဂီၤ 50% ဒီး အဝဲန့ၣ်ဒ် အစံးဘှါယ့လၢ 50% တၢ်ဟဲနုာ်ဒီးကဘၣ်ဒိဝဲဒၣ်လံ. မ့ၢ်ဟးဂီၤ 80% ဒီး အဝဲန့ၣ်စံးဘှါယ့လၢ 80% လၢ ကလဲၤဆါဝဲဒၣ်ဆူတရူး ကလဲၤဆါဝဲဒၣ်ဆူ အဝဲဒၣ် India နာ်က့န့ၣ်ဒီး အလဲၣ်န့ၣ်ဒူၣ်နာ်က့န့ၣ် ကဘၣ်ဒိဘၣ်ထံးဝဲဒၣ်စ့ၢ်ကီးန့ၣ်လီၤ. ကဲနမ့ၢ်လီၢ်ကီၢ်ထဲန့ၣ် နတန့ၢ်ဘၣ်လၢထဲန့ၣ်ဘၣ် ဘၣ်မနုၤဃိလၢဟးဂီၤလံ ဒီးနကဘှီထီၣ်မ့ၢ်တသီခံသီကဝံၤစ့ၢ်ကီးဘၣ်နီၤ. အဝဲအံၤဖျါဝဲဒၣ်ရှဲရှဲလၢ Russia န့ၣ် Ukraine ဟ့ၣ်အီၤစ့ၢ်ကီးန့ၣ်လၢ ယမၤဟးဂီၤနၤသ့ထဲအံၤ ခဲမုၢ်ဆ့ၣ်ခဲမနၤ ခဲကအုတနွံ တၢ်ဒုးတဝံၤဘၣ်န့ၣ် ယကမၤသ့ဒံးအိၣ်ဝဲဒၣ်တၢ်လီၢ်တဘျုးတီၤန့ၣ်လီၤ. ထဲဒၣ်ယ drone ဖိလၢ ယ drone ဖိလၢယနီၢ်ကစၢ်တ့ထီၣ်အီၤ တဘ့ၣ်မးလီၤတဲာ်လၢ dollar 100 something န့ၣ် လဲၤမၤဟးဂီၤဝဲဒၣ် န million န billion ကံကျိၣ်ကံတၢ်လီၢ်တၢ်ကျဲန့ၣ်န့ၣ် အဝဲန့ၣ်ပလီၢ်နသးန့ၣ်လီၤ. လဲၤယူၤ drone လဲၤယူၤ 1400 kilometer တကဘူၣ်ဘၣ်တမူတကိးသ့ၣ်နီၤ. က့ၤကွၢ်ဒၣ်လၢ 2022 စးထီၣ်သးတၢ်ဒုးတဆီတဆီ Ukraine န့ၣ်အိၣ်ထဲပှၤလဲၤခးလီၤ. အဝဲ ဒီးဒီတဒၢသး ဒီတဒၢသး တၢ်တအိၣ်နီတမံၤဘၣ် တၢ်ခံသၢပှၤလဲၤခးန့ၣ်မ့ၢ်နီၤ. ဒီးလၢလီၢ်ခံဒီး ဒ်သိးပတဲန့ၣ်နီၤ သိၣ်မှံၤမၤစၢၤမၤစၢၤနာ်က့လၢလီၢ်ခံန့ၣ် ဒုးတၢ်ခံနံၣ်သၢနံၣ်အံၤဘျီဒုး တယာ်ဝဲဘၣ်လံ. အဃိန့ၣ် အဝဲသ့ၣ်န့ၣ် ဒုး ဒ်သိးပတဲန့ၣ် ဒုးတဖုဒုးလၢတၢ်မဲာ်ညါနီၤ တၢ်လီၢ်ခံတဖုန့ၣ် တ့တဖုတ့ ဒီးအဝဲလၢအဝဲသ့ၣ်ဒုးတၢ်ဖီခိၣ်န့ၣ် မၤလိန့ၢ်ဝဲဒၣ်ဒီး တ့ထီၣ်ဝဲဒၣ်နီၢ်ကစၢ်ဒၣ်န့ၣ် တဆီတဆီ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  ဒီးအဝဲဒၣ်တ့ကွ့ၢ်ကွ့ၢ် test ကွ့ၢ် တ့ကွ့ၢ်ခးဝဲဒီး အတၢ်ဂ့ၤတမျိုးက့ အဃိန့ၣ် အတၢ်စုတၢ်ဝဲၤန့ၣ် ဂ့ၤတတဲလဲၣ် ဂ့ၤတတဲလဲၣ် ကဲနကွၢ်လၢအ drone န့ၣ် လဲၤခးဝဲဒၣ် အဝဲ Kirishi oil အဝဲဒၣ် refining complex ခဲအံၤန့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် ပှၤအါဂၤစ့ၢ်ကီးလၢ Ukraine drone လီၤ. ဘၣ်မနုၤလဲၣ် နကတ့ drone ဝဲလဲၣ် drone နမ့ၢ်တလဲၤ test ကွၢ်တၢ်လီၢ်တၢ်ကျဲဘၣ်န့ၣ် quality အိၣ်ကဲလဲၣ်ကဲလဲၣ် ပှၤတထံၣ်ဘၣ် လၢ Ukraine အသိးနီၤ တ့တမံၤလဲၤခး တ့တမံၤလဲၤခး ပှၤထံၣ်အဃိန့ၣ်ဒီး တၢ်ဒုးမ့ၢ်ဝံၤဘၣ်ဖုးန့ၣ်နီၤ ပှၤ Ukraine တၢ်စုတၢ်ကဝဲၤန့ၣ် ပှၤကစ့ၢ်ကီးဒီဒူၣ်လီၤ လၢအဝဲသ့ၣ်မ့ၢ်စးထီၣ်တ့ဆါကဒီးဝဲဒၣ်တၢ်စုတၢ်ကဝဲၤန့ၣ် ဘၣ်မနုၤဃိလဲၣ် တၢ်စုတၢ်ကဝဲၤလၢအတ့ဘၣ်ဝဲ drone သ့ၣ်မတၤသ့ၣ်န့ၣ် drone ထံလဲၣ် drone ခိၣ် drone မတၤဒ်လဲၣ်သ့ၣ်တဖၣ်န့ၣ်မ့ၢ်နီၤ အဝဲ မၤတၢ်ဂ့ၤထဲလဲၣ်တဂ့ၤထဲလဲၣ်န့ၣ် ပှၤထံၣ်ဝဲပှဲၤမ့ၢ်ပှဲၤနၤလၢ အတၢ်ဒုးပျီပူၤလီၤမ့ၢ်နီၤ အဝဲအံၤ drone တခါအံၤလၢ အကံလိ1400လဲၤဝဲယူၤဒီးခး သၢဘ့ၣ်ဖိလီၤနီၤ မၤဟးဂီၤဝဲဒၣ် အဒိမးန့ၣ် Russia ခးပိၢ်ဖးဝဲဒၣ်န့ၣ် Russia ခးမ့ၢ်ပိၢ်ဖးမ့ၢ်တန့ၢ်ဘၣ်ဒီး ယမ့ၢ်လီၤတဲာ်ဝဲဖးကဒၢၣ်န့ၣ် အတၢ်ကဟးဂူာ်ဟးဂီၤကအါန့ၢ်ဝဲဒၣ်န့ၣ် အဝဲတၢ်လၢ သိအတၢ်လီၢ်တၢ်ကျဲဒီး တလိၣ်လၢနကဘၣ်လဲၤတၢၤလီၤ missile ဒီဖျၢၣ် drone ဒီဖျၢၣ်နီၤ ထဲနလဲၤမၤလီၤဝဲဒၣ်မ့ၣ်အူလၢတလီၤကၠီၤလီၤန့ၣ် တပျီၤထီၣ်န့ၣ် နမၤဘၣ်တချုးဘၣ် အဝဲန့ၣ်န့ၣ် တၢ်လီၢ်လၢအ danger ဒိၣ်မး အဃိသတးန့ၣ်ဒီး အဝဲအံၤ Ukraine အဲၣ်ဒိးပာ်ဖျါထီၣ်ဝဲဒၣ် ကတဲလဲၣ်နီၤ တၢ်လၢယမၤသ့န့ၣ်အိၣ်ဝဲဒၣ် ဒီဒူၣ်လၢယကမၤဟးဂီၤနၤ အိၣ်ဒံး အဃိန့ၣ် Ukraine တဲဝဲဒၣ် တလိၣ်ဘၣ်မ့ၢ်နီၤ နမ့ၢ်တအဲၣ်ဒိးတဲတၢ်မုာ်တၢ်ခုၣ်ဘၣ်န့ၣ်ဒ်ဒီး နကထံၣ်ဘၣ်ဒံး ပကမၤပျးနၤအိၣ်ဒီဒူၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်န့ၣ် Ukraine တဲဝဲဒၣ်လၢ တၢ်ခဲလၢာ်လၢယမၤန့ၣ် မ့ၢ်ဒၣ်ယဒီသဒၢလီၤယနီၢ်ကစၢ်သးန့ၣ်လီၤ. ဒီးတၢ်ဘၣ်မီန့ၣ် တမ့ၢ်အလဲၤခးကမျၢၢ်ဘၣ် တမ့ၢ်အလဲၤခးပှၤဟံၣ်ပှၤဃီဘၣ်. သနာ်က့အဝဲလဲၤမၤတၢ်လၢ oxygen ကျိၤတဘျီဃီလၢ ကျိၣ်စ့တၢ်ဟဲနုာ်အကျဲသ့ၣ်တဖၣ်န့ၣ်ဒီး ဒ်သိးလၢ Donald Trump အဝဲဒၣ် ဟ့ၣ်ကူၣ်ဝဲဒၣ်အသိၣ်မှံၤသ့ၣ်တဖၣ်န့ၣ် တၢ်တခါန့ၣ်မ့ၢ်တၢ်လၢအရ့ဒိၣ်န့ၣ်လီၤ. အန့ၣ်တခါလၢပတဲဘၣ်နီၤသးမ့ၢ်နီၤ အဝဲတၢ်ဂ့ၢ်ခံထံၣ်တၢ်ပိာ်ထွဲဘၣ်ဃးလၢ Ukraine ဒီး Russia ဒီးခဲခဲအံၤ ပကကနၣ်ဝဲဒၣ် Romania Russia အ drone လဲၤယူၤတၢ်ဂ့ၢ်န့ၣ် ပအိၣ်ခိးကနၣ်မ့ၢ် Russia ကတဲဒီးဝဲကဲလဲၣ်, လၢသိၣ်မှံၤကတဲဒီးဝဲကဲလဲၣ် ဒီး Donald Trump ကတဲဒီးဝဲကဲလဲၣ် တထံၣ်ဒီးန့ၣ် အလီၤဆီမိၢ်ဒီးပကဟဲတဲလိာ်သးမ့ၢ်နီၤ. တၢ်ဘျုးကိးဂၤဒဲးလၢဒိကနၣ်တၢ်ကစီၣ်န့ၣ်လီၤ.